ကစံးမၤလၢဟါလၢအဂ့ၤတဘျီကဒီး ဂိၢ်မီၣ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒီးကၢ်လံၤ ပကတဲမး ပှၤဖိသၣ်ခါအံၤ နနဲၣ်ကျဲတပိာ်နကျဲဘၣ်, တဂၤဂၤလၢအဝါသနာအိၣ်, အဝဲဒၣ်အဲၣ်ဒိးတၢ်မတၤဒုလဲၣ် ဒ်သိးယဖိခွါန့ၣ် အဝဲဒၣ်အစဲးဝဲဒၣ်ဆီတဖှံ, ဘၣ်ဆၣ်သနာ်က့ကွၢ်ဆီတသ့ဒံးဘၣ်. ယမၢအထီၣ် line န့ၣ် ကွၢ်ဆီ အဝဲဒၣ်လိာ်ကွဲဂဲၤလၢက့ၤ ဆီဖါလၢအဂ့ၤန့ၣ် ယပှ့ၤန့ၢ်အီၤတဘျုးဘ့ၣ်, ဒုးတဖှံတဖှံတဖှံဝဲတဒီနံၤကျၢၤ ဘၣ်တဘ့ၣ်ဘ့ၣ်လီၤဘှံးသံ. ဘၣ်ဆၣ်သနာ်က့တၢ်ကစီၣ်တခါအံၤန့ၣ် အဝဲ ပကတဲမး ကၠီၣ်တဲၣ်သူတၢ်ကတိၤ ข่าวสด ပာ်လီၤဝဲဒၣ်နီၤ สะเทือนวงการ หอบเงินสด 6 ล้าน แลกเสือดำมังกรดำ ไก่ชนระดับแชมป์ ดีลประวัติศาสตร์ စံးဝဲဒၣ်ဒ်န့ၣ်, တဲဝဲဒၣ် သ့ၣ်ခိၣ်တထ့တဂၤနီၤ, အဝဲဒၣ် ဆီတဖှံလၢကီၢ်ကၠီၣ်တဲၣ်ပူၤမံၤဒိၣ်ထီၣ်ကဒီးတဘျီလံ, တဲဝဲတထ့တဂၤကၠီထီၣ်ဝဲအစ့ဃုကကွဲၢ်, လဲၤပှ့ၤဝဲဒၣ် ဆီဖါကၠီလၢကိးဝဲဘီၣ်သိၣ်သူ, ဘီၣ်သိၣ်သူတမ့ၢ်စၢၤဘျဲၣ်ဘၣ်နီၤ, ဘီၣ်သိၣ်သူလၢဆီတကပၤ ဒီးမၤကီဒၣ် ပယိၤသူ ခီပညီဆီဖါသူခံဘ့ၣ်လၢာ်, ဒီးအဝဲဒၣ်န့ၢ်ဝဲဒၣ် champion အဖိသ့ၣ်တဖၣ်ဒီးနတလိၣ်တဲလၢၤဘၣ်, အဝဲလဲၤပှ့ၤဝဲထဲဖါကၠီ, တုၤလၢဆီဖါကၠီနပှ့ၤကဲဘျီ ပှၤတဒုးတဖှံလၢၤဘၣ်, ပှၤဒုးဘၣ်ကၠီန့ၢ်က့ၤဝဲ ခီပညီ အညါပှၤထီၣ်လံ, ဘၣ်ဆၣ်ပှၤ လီၤကီက့ၤဝဲ ဖါအ့န့ မိၢ်အ့န့ သ့ၣ်တဖၣ်န့ၣ်နီၤ, ဒီး ယဆီဖါလၢအဖျးသံယဆီဖိဒူၣ်န့ၣ် ယဖိခွါယတဲအီၤ နတၢ်တအဲၣ်ဖိသၣ်နီတစဲးဒီး အမိၢ်အတဖှံဝဲဆူၣ်ခးမးဝါ ဝါ ကၠီဆီဖိတထံၣ်န့ၣ် ခိၣ်သၣ်ဃံန့ၣ် ရံၣ်ကွံာ်မူလူၤကူဒီးတၢ်ခိၣ်သၣ်ဃံသ့ၣ်ဖးထူၣ်ဖျိဘျီ ကမူလၢၤဝဲလဲၣ်. အဃိသတးန့ၣ် အဝဲမၢအသကိးလၢမဲတရံးက့ၤဘုၣ်န့ၢ်က့ၤအီၤခံဘ့ၣ် ဆီဖါအ့န့လၢတအဲၣ်ဖိသၣ်ဘၣ်. တဖှံဝဲဒုးနၢၤလၢတသ့ၣ်ညါအီၣ်ကျိၣ်အီၣ်စ့ဘၣ် ပှၤတဒူၣ်န့ၣ်, နာ်က့ခီယတတဲဘၣ်, မုၢ်တနံၤလၢအဝဲ ဒိၣ်တုာ်ခိၣ်ပှဲၤဒီးကသ့ၣ်ညါဝဲ, ခါခါအံၤမၤဒၣ်ဝဲလၢအကျီၢ်ပာ်စၢၤ, ဒီးယကလဲၤဒုးကွၢ်ယသကိးလၢယဆီတဖှံအဖိလၢအိၣ်တီၢ်က့ၤ, နာ်က့တဒိၣ်ဘၣ် တၢ်လၢဆီတဖှံန့ၣ် 2 ကံလိဘျဲၣ်, မ့မ့ၢ်လၢ 3 ကံလိ 4 ကံလိဒူၣ်န့ၣ် ပှၤတအဲၣ်စဲးဝဲဘၣ်. ယတၢ်န့ၣ်အဖါ အကိးဝဲဒၣ် န့ၢ်ဘၣ်အဖါလၢဆၣ်ဘၣ် အမိၢ်တဘ့ၣ်န့ၣ် ခီၣ်ပဆူတုၢ်ညါ, အဖါမၤတဘူၣ်ဘၣ်. ယဘုၣ်က့ၤအဖိဘၣ်ဒီးကအိၣ်ဃိးဘ့ၣ်, ကလဲၤဒုးကွၢ်ဆိ ကဟဲက့ၤတဲကတၢၢ်တၢ်ကစီၣ်ခဲကီး ဒီပုၢ်ဝဲၢ်သ့ၣ်, ဘၣ်မတၤဒုလဲၣ်, ယပုၢ်အိၣ်တဂၤလၢဟူညၣ်အူ, သရၣ်ဒဲနံၤဧါ ပုၢ်ဒ့ခွါ, ပကတဲမး အဒ့မုၣ်အပုၢ်မး, ပကိးလၢ ပုၢ်အထံၣ် ပုၢ်အထံၣ် အဝဲအဲၣ်ဆီတဖှံကွၢ်ထွဲဂ့ၤမး, အတၢ်အခီၣ်ကဖိထီၣ်တစဲးဖိဒီး ခဲးန့ၢ်ဝဲပဲလီၤန့ၢ်ဝဲဒီးကသံၣ်ကသီ, အၢ မၤဝဲဒၣ်မျိုးလၢမျိုး ယကွၢ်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 ပူၤ တၢ်ဝါသနာမျိုးဝါသနာနၤ, နမၤပီၢ်က့ၤမၤပ့ၢ်ဘၣ်. OK နီၤ, လဲၤကွၢ်တကိးကွၢ် ဆီတဖှံလၢယပၢ်တ့ၢ်အဖိတဒူၣ် ဘၣ်ဆၣ်သနာ်က့ ကဲထီၣ်ကးပြးလံ, ကမ့ၢ်ဝဲဒၣ် ကီၢ်ပယီၤကးပြးက့ၤ ဒီးဖးဘီကီးအကးပြး ဖးဘီကီးတဘ့ၣ်န့ၣ် အဝဲနၢၤအီၣ်ကဒီးပှၤဖိသၣ်, နဘၣ်ဒုးအီၣ်ဆၣ် နဘၣ်တလဲလီၤ, နဘၣ်ဖျီၣ်ဘၢအဖိဒူၣ်န့ၣ် မ့ၢ်န့ၢ်ဘၣ် အဝဲလူၤကၠီၣ်ဒ်န့ၣ်လၢာ်ဒီး မုၢ်ခိၣ်မုၢ်နီၤတဒွးဝဲဘၣ်နၤ ပှၤသးတဂ့ၤဘၣ်ပှၤဒူၣ်န့ၣ်, နီၢ် ယဖိခွါန့ၣ်ဒီး အဝဲယကအိၣ်ခိးကွၢ်တုၤလၢအခိၣ်နူာ်ဖးထီၣ် ဝါသနာမ့ၢ်အလဲၤလၢဆီတဖှံလိၤလိၤဧါ မ့ၢ်အတလဲၤဘၣ်လၢကၢ်ဃၢၤတမံၤဧါ, အခီဒီးယတတဲအီၤ ယတမၢဆူၣ်အီၤဘၣ်, ယကခိးကွၢ်ကွၢ် အဘှဲၣ်လီၤဆီဆၣ် အကွၢ်ဆီမတၤဒ်လဲၣ် အပိၢ်, ပှၤလၢအဲၣ်ဆီန့ၣ်တမျိုး, ဘၣ်သ့ၣ်သ့ၣ်တတဲာ်တတီၤ, အတကိးလိာ်ကွဲဆီဃိ အဝဲအဲၣ်ဒိးလိာ်ကွဲဝဲဧါ ဒုးပတဲတဘၣ်ဘၣ်နီၤ, ကဲ, ပကလဲၤကွၢ်တကိးဝဲဒၣ် ဂိၢ်မးတကိး ဒီးအအဲၣ်ဒိးဆီအဃိသတးန့ၣ် ယဲဒၣ် ယတ့ၢ်န့ၢ်အဆီ ကရၢနီၢ်ခီၣ်တၢ်တခါအံၤန့ၣ် ဆီမိၢ်ပှၢ်တဘ့ၣ်လီၤ ဒူခၣ်သၣ်လီၤ, ဒီးခီၣ်ဖၠူအဖိဒူၣ်ဖိ ဖိလၢ ဆီတဖှံဖိလဲၤလဲၣ်လီၤ. ယဟ့ၣ်လီၤဒီး အဝဲကွၢ်ဝဲတၢ်သံတဘ့ၣ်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 တဒုးဝဲဘၣ်န့ၣ် ယတကနၣ်ဃုာ်ဘၣ်. မ့မ့ၢ်လၢယကစၢ်တၢ်ယဲဒၣ်လၢယဂီၢ်န့ၣ်ဒုး ချီဆံၣ်အီၤလဲၣ်, ချီဆံၣ်အီၤလီၤ. အဝဲ တၢ်တကရၢပှၤတၢ်ဒီပုၢ်ဝဲၢ်လီၤဒီး ဖျးလိာ်သးန့ၣ် အဒၣ်လိာ်သးထံၣ်န့ၣ် အဝဲဒၣ် ဆါဘါနီၤ တဲမးခိၣ်သၣ်ဃံ ဖးလဲတဒူၣ်အံၤ န့ၢ်ဂၤဖိတဘ့ၣ်လံ, အဝဲဒၣ် 1 ကံလိ အိၣ်ဝဲဒၣ်တဘ့ၣ် 1 ကံလိဒ်လီၤ, တဘၣ်ဃးလၢအိၣ်တၢ်အိၣ်အိၣ်ဘၣ်ဒီး ကျီၣ်ကျဲလိာ်သးဒီး ကိးဝဲဒၣ်ယၤ အဝဲဆီသူတကလုာ်လီၤမိၢ်နာ်က့သ့ၣ်အဖးနာ်က့ တန့ၢ်အဖး, န့ၢ်အဖးတဘ့ၣ်, တၢ်တဘ့ၣ်အဖး, အခိၣ်သံၣ်ဒုးနကွၢ်မိၢ်လီၤ, အဆူၣ်ဘၣ်ဆၣ်သနာ်က့ကဲဖး, ယၤ တဘ့ၣ်, လၢအံၤခံဘ့ၣ်ကပျၢ်ထီၣ်ပၠး ဂိၤမီၣ်တကိးစဲး, ကဆီဒူၣ်အပှၤလဲၣ်, တၢ်ခံဘ့ၣ်အဝဲန့ၢ်ဝဲဒၣ်ဆီတဖှံ, ဆီတဖှံအဖိလၢ ကိးဝဲဒၣ်ဆဘါအဖိလဲလဲလီၤ. တၢ်မနုၤ အမိၢ်ခီဒုး အဖါဒုးတူၢ်ဒိ အမိၢ်တူၢ်ဆံးဘျီဒီး အဝဲဒၣ် ပကတဲယလဲၣ်နီၤ အနီၢ်ဆံး နာ်က့ခီ အ့န့သံကီးလီၤ မ့ၢ်အခီၣ်ဒုး ယကွၢ်ဂ့ၤမး, လ့ၣ်တဘ့ၣ် ယတဲနၤ ဖးဘီကီး, ဖးဘီကီးဖိ တဖှံတန့ၢ်ဒံးဘၣ် မဲၢ်ကိၢ်တပှဲၤဒံးဘၣ်, တၢ်တဘ့ၣ် အဃိန့ၣ် ယကဘုၣ်ပၠးအီၤ ပှၤတမၤပၠးအီၤဘၣ် မ့ၢ်ဝဲမၤတဘၣ်ဘၣ်ဘျီ ဝဲ ဟးတဲာ်တဲာ်တဲာ်ဒီနံၤကျၢၤသံကၠိၣ်, ဆီဒုးယဲဒၣ်ယပၢ်လၢဖျီဆံၣ်အီၤလဲၣ်, တမူတကိးမ့ၢ်ဟဲတမီၢ်အံၤ နဖျီဆံၣ်နအီၣ်ဝံၣ်ပူၤ, အဝံၣ်ပူၤမ့ၢ်ဆီပှၢ်တလၢဖျီဆံၣ်အီၣ်တဝံၣ်ဘၣ်, ယတၢ်အိၣ်တီၢ်ဃိးဘ့ၣ်တၢ်တခါအံၤ ယကတၢ်လဲၤလၢဃိးဘ့ၣ်ခွံဘ့ၣ်, ဒီး အမိၢ်လၢအိၣ်လၢတၢ်ချၢတဘ့ၣ် ကဒံၣ်ထီၣ်, အဝဲဖးကၠီမံၤဒိၣ်ယီၤ ဒီပုၢ်ဝဲၢ်သ့ၣ်ဧၢ ဖးကၠီမံၤဒိၣ်, ဒ်သိးယဖိခွါလဲၤလီၤကၠီလၢမဲၢ်တရံး, အတကိးကွၢ်န့ၢ်အီၤခံဘ့ၣ်န့ၣ်, ပှၤဃ့ပှ့ၤဒၣ်တဘ့ၣ် 30,000, တဘ့ၣ် 30,000 လံဒီးတဆါဝဲဒံးဘၣ်. ကနၣ်ပၠးကွၢ်ထံဖိသၣ်ဝဲန့ၣ် မ့ၢ်အဝဲတနၢ်ကအိၣ်ယဲ, မ့ၢ်တၢ်တဒူၣ်ယဲဒၣ်လၢယမဲာ်သၣ်ဒီး ယပာ်ချီဆံးလဲၣ် ပှၤဖိသၣ်ဟဲကွၢ်တရံးဒၣ် ဖါတံၢ်နတဆါအီၤ, ဖါတံၢ်နတဆါအီၤတဘ့ၣ်ယဲၢ်ပီ, အဒၣ်တဘ့ၣ်ယဲၢ်ပီဆါကဲဝဲ မ့ၢ်ဆါဒ်သိးလၢ ခဲကီၢ်ပှၤမိၢ်ပှၤပၢ်ကဒူဘၣ်ဖုးပှၤ ကူၣ်ဘၣ်ပှၤဖိသၣ်က့အတမုာ်က့ဘၣ်နီၤ. OK, က့ၤကဒါလၢတၢ်ကစီၣ် OK နီၤ, အဝဲဒၣ်မ့ၢ် အစံးဘၣ်ယဲ မုၢ်ကျိၤဝဲၤကွာ်ခါအံၤ ธุรกิจ နီၤ, ပှၤလၢအသးအ့ၣ်ကဲသ့ၣ်တဖၣ် မ့ၢ်တူၢ်ဆါသးဒီးလဲၤဝဲန့ၣ် ကဲထီၣ်တထ့သ့လီၤ. အံၤဆီတဖှံမးန့ၣ် လီၤလးဖိန့ၣ် တဘ့ၣ်န့ၣ် 20,000 ဒီပုၢ်ဝဲၢ်နီၤ, အဖိဆံးခံနံၣ်ယူၤထီၣ်သုးခိၣ်ပိာ်ထီၣ်ဘးန့ၣ် လဲၤပှ့ၤမိၢ်ဘ့ၣ်ဖးဘ့ၣ်တဘ့ၣ် 20,000 မ့ၢ်တကးဒံးဘၣ်, အဝဲဒၣ်န့ၣ် အပှ့ၤဆံးဒံးလၢဆီ အပၢ်န့ၣ် အမံၤတဒိၣ်ဘၣ်. မ့ၢ်ဒ်သိးအမံၤဒိၣ်ဘၣ်ဖုးဒ်သိးလၢ နါဘံအပတီၢ်ဒီးလၢ ပကတဲဒ်လဲၣ် ပှၤထိလၢမံၤဒိၣ်သၣ်တုာ်သ့ၣ်တဖၣ် အဝဲဒၣ်န့ၣ် အဖိဒုးနကနၣ်သ့ အပှ့ၤဒိၣ် အဝဲဒၣ် ပှၤလိာ်ကွဲဆီတဖှံဒူၣ်အံၤ အဝဲဒွးဝဲကဲးအီၣ်ဘၣ်ဝဲက့ၤ လၢဃုာ်ဒီးထိၣ်လွံၢ်ပှၤပျၢ်ယူၤထိၣ်လွံၢ် န့ၢ်အီၤဝဲလၢကကွဲၢ်ကကွဲၢ် ထိၣ်လွံၢ်ခါ ပှၤလဲၤဘုၣ်ထိၣ်လွံၢ်လၢဘီကိး ပှၤလဲၤပျၢ်ဝဲလၢခံမဲာ်န့ၣ် ကဘၣ်က့ၤယူၤတုၤလၢဘီကိးတၢ်ဆၢကတီၢ်ဝဲန့ၣ် မတၤဂၤတၢ်က့ၤတုၤဆိလဲၣ်န့ၣ် န့ၢ်က့လၢအကကွဲၢ် အဝဲဒၣ်န့ၣ် တၢ်မၤသးဒ်အံၤလၢတၢ်ဃုအီၣ်ကျိၣ်ဃုအီၣ်စ့အဆၢကတီၢ်ဒ်အံၤ အိၣ်တဘျုးကပၤတဘျုးမံၤ ယဲယဝဲတနၢ်အိၣ်ယဲလၢညါန့ၣ် တမ့ၢ်တၢ်ဂၤဘၣ် လူၤသံၣ်ဖုနၢၤပှၤတၢ် တဖှံနၢၤပှၤတၢ်မ့ၢ်နၢၤန့ၣ် ယသးမုာ် လၢညါန့ၣ် ဖိသၣ်ခွါခါန့ၣ် သရဲး ထီၣ်ပှၤဖိတဂၤသရဲး မ့ၢ်အီၣ်ဘၣ်ဘံအနီၣ်တဖါန့ၣ် ဘၣ်လံ တၢ်မ့ၢ်နၢၤန့ၣ် မၤဒ်န့ၣ်ခီ လၢကပာ်န့ၢ်အဖိဒီး တၢ်လီၢ်ဖဲတအိၣ်ဘၣ်နီၤ မ့ၢ်လဲၤဒုးတဖှံဘၣ်လီၤလၢမဲၢ်တရံး လီၤမဲၢ်တရံးဒီးထီၣ်လၢ မဲၢ်ဆီးတုၤလၢလၢဟ့ အဝဲဒၣ်န့ၣ် နဆီမ့ၢ်ဂ့ၤန့ၣ် အပတီၢ် ပကတဲယလဲၣ်ဒီး န့ၣ်အဖါတဘ့ၣ်န့ၣ် အဖါဒီးအမိၢ် အဖိမ့ၢ်ဖးလီၤ အဒ်န့ၣ်မးန့ၣ် ပှၤဃ့ပှ့ၤန့ၢ်တၢ်ဒံး အဝဲန့ၣ်မ့ၢ်မုၢ်ကျိၤဝဲၤကွာ်တခါစ့ၢ်ကီး လၢစၢၤသွဲၣ်သီခါအံၤ Gen Z Gen Y အဝဲဒၣ်ဝါသနာမ့ၢ်အိၣ်ဒီး အဝဲသ့ၣ် ကကဲဝဲဒၣ်အတၢ်ဟဲနုာ်အကျဲ နဘၣ်အဲၣ်အီၤ ဒိၣ်နီၢ်မ့ၢ်အဲၣ်မါဒံး တဲလိၤလိၤ ဒုးအီၣ်ဆၣ်န့ၣ် ဒုးအီၣ်လၢ ဟီၣ်ခိၣ်ဒ့ဘၣ် တဒုးအီၣ်ဝဲဒၣ် လၢစံမ့ခိၣ်ဘၣ် မၤန့ၢ်ဝဲတၢ်ကပုာ်ကပုာ် ဒုးအီၣ်လၢတၢ်ကံးညာ်ခိၣ် ဘၣ်ယိၣ်ဝဲဒၣ်အနီၢ်ကလီၤပၢၤ နထံၣ်ဧါန့ၣ် ဒီးဆွါန့ၢ်ဝဲလိၤ ဒုးအီၣ်လုၢ်ထံကိးမုၢ်နံၤဒဲး အဆူၣ်န့ၣ်ကဘၣ်ဂ့ၤခွံန့ၢ်ဝဲဆူၣ် အဝဲန့ၣ်ပှၤမၤတၢ်န့ၣ်အီၣ်တၢ်န့ၣ် ဒီးဒီပုၢ်ဝဲၢ် ဖိမ့ၢ် ဝါသနာမ့ၢ်အိၣ်ဘၣ်သိၣ်လိာ်မုၢ်နီၤ ယမ့ၢ်ယဖိခွါယထ့တန့ၢ်လၢၤဘၣ်န့ၣ် အဝဲဒၣ်မၤသး အဝဲလူၢ်ထီၣ်ဟးတဖှံဆီတဖှံတဖှံ ဆိက့ဘျီ ပၢ်နအီၣ်က့ၤထံဧါ, ဆီဆိခ့နအီၣ်တဝံၣ်ဝဲလဲၣ် တၢ်ပှၤတဖှံအီၤခိၣ်ညီခၣ်ဘဲ ပှၤမီထီၣ်ခိၣ်တန့ၢ်လၢၤဒီး, အဃိန့ၣ် ယဲ မ့မ့ၢ်လၢယၤန့ၣ် ယဘုၣ်ဆီန့ၣ် ယဲဒၣ် ယခီဆံၣ်အီၤလီၤ, သ့အီၣ်ဒီးယအီလီၤ တဘၣ်ဒီး လၢတဘၣ်ခၣ် လူခ့ဒီးထီၣ်ခါ ဒ်သိးလၢတၢ်စူၤခါဒီး ယဖီအီၣ်ဒီးဟံၣ်ဖိဃီဖိ တကိးမ့ၢ်ဟဲဒီး ယခီဆံၣ်အီၤ ယမၤဒ်န့ၣ်လီၤ. ဘၣ်ဆၣ်ဖိသၣ်ခါအံၤ အမ့ၢ်သ့ၣ်ညါဝဲဒၣ်ဆီတဖှံအဂ့ၢ်ကျိၤဒီး အဝဲကမၤန့ၢ်ဝဲဒၣ် တၢ်ဟဲနုာ်အဒိၣ်အမုၢ် ကဲထီၣ်ဝဲသးသ့န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲ.